ပှၤတဂၤလၢအသးထီၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ အတၢ်ဘၣ်ဒီးဝံသးစူၤနၤ, အတၢ်ကမၣ်ဒီးဘၣ်ဝံသးစူၤနၤ, နတၢ်ဘၣ်ကဘၣ်ဝံသးစူၤနၤ, နတၢ်ကမၣ်မ့ၢ်ကဘၣ်ဝံသးစူၤနၤ ထီဘိတဂၤန့ၣ် ယံာ်ထီၣ်ယံာ်ထီၣ်န့ၣ် အသးကလၢာ်ကွံာ်နၤသ့ဝဲဒၣ်န့ၣ်လီၤ. ဒ်န့ၣ်အသိးပှၤတဂၤလၢဝံသးစူၤနၤနံၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ မ့ၢ်ဘၣ်ဝံသးစူၤနၤလၢအတၢ်ဘၣ်မ့ၢ်ဂ့ၤ, ကဘၣ်ဝံသးစူၤကမၣ်မ့ၢ်ဂ့ၤ, ဘၣ်ဝံသးစူၤထီဘိန့ၣ် မုၢ်တနံၤန့ၣ် အဝဲအသးကအိၣ်ထီၣ်လၢအဲၣ်ဒိးမၤဟ့ၣ်ကၣ်ဒီးမၤကၣ်က့ၤနၤကအိၣ်ဝဲသ့သ့န့ၣ်လီၤ. မ့ၢ်လၢအတၢ်ဝံသးစူၤအတၢ်နၢ်ပၢၢ်နၤဒီး နတၢ်ဟ့ၣ်ကၣ်ဆၢအီၤန့ၣ် တကၢကီၣ်လိာ်သးဘၣ်အဃိန့ၣ်လီၤ. ပှၤတဂၤလၢအဖျဲးထဲလဲၣ်ထဲလဲၣ်ဘၣ်ဆၣ်သနာ်က့ မ့ၢ်ထံၣ်ဘၣ်ဟီၣ်ခိၣ်တၢ်ကီတၢ်ခဲဆီၣ်သနံးအီၤ မ့ၢ်နာ်တလၢ နၤဒိးန့ၢ်ဒံးတၢ်လၢအတူၢ်ဝဲန့ၣ်န့ၣ် မုၢ်တနံၤကတူၢ်ဘၣ်တၢ်ဒီးသးကလီၤတူာ်ဝဲစ့ၢ်ကီး, ဒီးအသးဂံၢ်ဘါကလီၤစှၤဝဲအိၣ်စ့ၢ်ကီးဝဲဒၣ်န့ၣ်လီၤ. အဂ့ၢ်ဒ်အံၤ, မ့ၢ်ဒၣ်ပှၤဟီၣ်ခိၣ်ဖိမုၢ်ဆ့ၣ်မုၢ်ဂီၤဒ်ယၤဒီးနၤအသိးစ့ၢ်ကီးန့ၣ်လီၤ. ပှၤတဂၤလၢ အါနၢ်တၢ်သ့ထဲလဲၣ်ထဲလဲၣ်ဘၣ်ဆၣ်သနာ်က့ မ့ၢ်တူၢ်ဘၣ်ခီၣ်ဘၣ် ပှၤဂၤ တၢ်မၤတရီတပါအီၤဒီးပှၤဂၤ တၢ်ဆီၣ်ဘံၣ်ဆီၣ်ဘၢအီၤခီဖျိလၢအတၢ်အါနၢ်အါတလၢအဃိန့ၣ် တနံၤနံၤတခီခီန့ၣ် အဝဲကပီၢ်ယၢ်လီၤက့ၤအသးလၢ အတၢ်အါနၢ်တလၢအဃိ အိၣ်သ့စ့ၢ်ကီးဝဲဒၣ်န့ၣ်လီၤ. ပှၤတဂၤလၢအသးကိးသးမါထဲလဲၣ်ထဲလဲၣ်ဘၣ်ဆၣ်သနာ်က့ မ့ၢ်အဲၣ်တၢ်လံဒီး မ့ၢ်တူၢ်ဘၣ်လံတၢ်အဲၣ်လံန့ၣ် လၢတၢ်အဲၣ်အဃိ အသးသ့ၣ်ဖးဝဲသ့, ဒီးလၢတၢ်အဲၣ်အဃိ အသးဘၣ်ဖှီၣ်ဝဲသ့န့ၣ် အလီၢ်အိၣ်ဝဲစ့ၢ်ကီးန့ၣ်လီၤ. ဒီးတၢ်လၢ ပှၤလၢအသးကိးသးမါသ့ၣ်တဖၣ်မ့ၢ်အဲၣ်တၢ်လံန့ၣ် အသးသ့ၣ်ဖးဒီးအသးဟးဂီၤ အသးသံယုၢ်တၢ်အစရီအါဒိၣ်န့ၢ်ဒံးပှၤဂၤန့ၣ်လီၤ. ဒီးတနံၤနံၤဒီးတခီခီန့ၣ် အမဲာ်ထံကလီဝဲလၢတၢ်အဲၣ်အဃိသ့စ့ၢ်ကီးဝဲဒၣ်န့ၣ်လီၤ.